ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တၢ်ကစီၣ်ဆၢကတီၢ်နၣ်ရံၣ်ဝံၤဒ်န့ၣ်လီၤ. မ့ၢ်ဒ်တဂၤန့ၣ် ကီၤလၤဝါခွါတဂၤ အဝဲဒၣ်လဲၤဒိးဝဲဒၣ်လ့ၣ်မဲာ်အူ, လဲၤဒိးလ့ၣ်မဲာ်အူဝံၤဘျီန့ၣ် ဖဲလၢနုာ်လၢမ့ၢ်လ့ၣ်အူပူၤခါန့ၣ် လီၤဂာ်ဒ်သိးလၢအဝဲဒၣ်အီၣ် alcohol နီၤ အီၣ်သံမ့ၢ်နီၤ. အဃိန့ၣ်န့ၣ် အမဲာ်မူတဆဲးဆဲး, ဝံၤဘျီန့ၣ် ဟးအိၣ်ဖဲပသ့ၣ်ပှၤကၠီၣ်တဲာ်ဖိလၢလ့ၣ်မဲာ်အူန့ၣ်နီၤ အိၣ်ဖဲဝဲဒၣ် ဃါဝဲဒၣ်, ဝံၤဘျီန့ၣ် ပှၤကီၢ်သူၣ်ကီၢ်သးဒ်လီၤ, ပှၤကွၢ်ဒၣ်ဝဲဒၣ်မ့ၢ်ဒၣ် ပှၤဟဲဟးလၢကီၢ်ကၠီၣ်တဲာ်မ့ၢ် ကဲ tourist အဃိန့ၣ် ပှၤတမၤတၢ်နီတမံၤဘၣ်. ဘၣ်ဆၣ်ဖဲလၢဆၢကတီၢ်လၢ အဝဲဒၣ်ကီၢ်လူၢ်ကီၢ်ဖှါဃးဒီး တဲနါကၠီၣ်တဲာ်, တဲနါကၠီၣ်တဲာ်ကီၢ်တဲဒၣ်ဒ်အံၤ, ကၠီၣ်တဲာ်ကီၢ်န့ၣ် ကဲကီၢ်လၢနါသံနီၤ တလီၤဂာ်စ့ၢ်ကီး Cambodia ဘၣ်, ကီၢ် Cambodia န့ၣ် ဂ့ၤကၢန့ၣ်ကၢန့ၣ်ကၢန့ၣ်နီၤ. ဝံၤဘျီန့ၣ်န့ၣ် ပှၤမၤတၢ်ဖိသ့ၣ်တဖၣ်န့ၣ် အတၢ်လဲၤတြီမ့ၢ်နီၤ, တုၤလဲၤတြီဝဲဒၣ် အဝဲထိးပသ့ဝဲဒၣ် ပှၤမၤတၢ်ဖိန့ၣ်အမဲာ်သၣ်. အဃိန့ၣ် ပှၤတကီၤသးလၢၤဘၣ်, ပှၤပိာ်ခွါလၢအိၣ်လၢ လ့ၣ်မဲာ်အူပူၤန့ၣ် လဲၤထိးပသ့ဝဲဒၣ် တုၤလၢဃုဂၤနွံဂၤဃိးဂၤ နကွၢ်လၢတၢ်ဂီၤပူၤန့ၣ်နီၤ. အဃိန့ၣ် အဝဲဒၣ်မဲာ်ညီထီၣ်ဒီး ဆၢကတီၢ်ဖဲန့ၣ်အခါ အဝဲဒၣ်အိၣ်ဘှံးက့ၤ ဒီးတၢ်ကစီၣ်ဒုးလီၤဖျါလၢကီၢ်ကၠီၣ်တဲာ်ဒီတဘ့ၣ်ညါ လၢပှၤရၤလီၤဝဲဒၣ်. အဃိန့ၣ်ဒီး ပှၤမဲာ်ဟံးသံတဂၤအံၤ မ့ၢ်ဒၣ်ပှၤ tourist ဖိ ဒီးဟဲတဲနါ ပှၤကီၢ်ကၠီၣ်တဲာ် ဒီးကၠီၣ်တဲာ်ဖိသ့ၣ်တဖၣ်ထိးတီၤန့ၣ်လီၤ. တမ့ၢ်တၢ်ဂ့ၤတၢ်ဝါဘၣ်, အနီၢ်နီၢ်န့ၣ် ကဘၣ်တၢၣ်ပလံး ဒီးမၢပလံးဟဲဖီၣ်ခီ, မ့ၢ်ဒ်လၢအမဲာ်မူဟံးသံဒီး ကဲပှၤတဂၤလၢ မၤလီၤဒူလီၤဟ့အသးမး, အဃိန့ၣ် တၢ်ကစီၣ်ဒုးလီၤဖျါဒ်န့ၣ်လီၤ လၢပှၤထိးပတီၢ်န့ၣ်လီၤ. ယမ့ၢ်တၢ်ဘိးဘၣ်သ့ၣ်ညါ တၢ်ဘျုးနီၤ.